တဲလၢပျၢၤတဘျီဒီးဝဲ, လၢပျၢၤတဘျီန့ၣ် တဲဝဲဒၣ် ဖိဃၢအိၣ်ဝဲတဂၤ, ဖိဃၢအိၣ်ဝဲအိၣ်လၢစီၤပၤခိၣ်ဝ့ၢ်န့ၣ်, ဖိဃၢန့ၣ်နာ်ကလီၤ, ဘၣ်ဟး ဃ့အီၣ်လီၤပှၤ ပှၤမ့ၢ်ကိၢ်လိာ်, ဟးအီၣ်လီၤမ့ၢ်ဆံ, ဒ်န့ၣ်ယနာ်လံကလၢ်, လၢထူလၢပျၢၤနီၤ, ဘျီဒ် စီၤပၤအိၣ်ဖှိၣ်လီၤဝဲ, စီၤပၤအိၣ်ဖှိၣ်လီၤဘျီတဲတဲဒၣ် တၢ်လၢသးတၢ်ပၢပူၤ, ကယဲၢ်သးတၢ်ပၢဒီဘ့ၣ်န့ၣ် တဲဝဲဒၣ် ဖိဃၢတဘၣ်အိၣ်နီတဂၤဘၣ်. ဖိဃၢမ့ၢ်အိၣ်န့ၣ် ဟးထီၣ်ခဲတဘျီဃီလီၤ မ့ၢ်တၢ်ဒီးသးကမၤသံအီၤ. ဘၣ်ဆၣ်န့ၣ် ပှၤတနီၤနီၤဒ် လၢတဲဖိဃၢကျါဒ် ပဖိဃၢဆဲးကိၣ်လီၤသံသံဒၣ် စီၤပၤမၤသံသံဒၣ်ဝဲဒၣ်. ဒီးတနီၤနီၤဒ် သးအိၣ်ဖိဃၢ, လဲၤတဲန့ၣ်ဖိဃၢ, ဖိဃၢ, ခဲဒ်နဘၣ်ဟးထီၣ်လီၤ, နတၢ်ထီၣ်ဒ်စီၤပၤကမၤသံနၤလီၤ. စီၤပၤအိၣ်ဖှိၣ်လီၤတဲဝဲဒၣ်, ပှၤလၢသးတၢ်ပၢပူၤန့ၣ် ဖိဃၢတဘၣ်အိၣ်နီတဂၤဘၣ်, မ့ၢ်အိၣ်တဂၤန့ၣ် သးကဘၣ်ထီၣ်ချ့ချ့ မ့ၢ်တၢ်ဒီးသးကမၤသံလီၤ. ဒီးဖိဃၢဒ် ဝံၤအဃီ ထလၢဖံပာ်လီၤတဲာ်န့ၢ်အီၤလၢ လၢတဖျၢၣ်, ဝံၤထီၣ်ဘျီဒ် လၢ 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 ဒီးဒ်တမီၢ်ဘၣ်, တိၢ်လၢ ထံဖးဒိၣ်ကျိဒ် ဒိၣ်ရၤမးတသ့လၢၤ, ထံကျိဒ်လဲၤ တသ့လၢၤဘျီဒ် တဲဝဲ ဃ့တၢ်လီၤ. နပတဲန့ၣ်လီၤတဲာ်လၢညါဟီန့ၣ် အါလၢမိၢ်ဖးဖံဖု အဝဲ အလုၢ်အလၢ် အတၢ်ဘူၣ်တၢ်ဘါ ဘၣ်ဆၣ်နာ်က့ တဘၣ်ဒိဒီးခရံာ်ဒီး ဘၣ်ဒိဒီးသီခါဘၣ်, အဂ့ၤလီၤကဲလီၤ. ဘျီဒီးအဝဲ လၢ ဆ့ၣ်နီၤဝဲဒၣ်လၢထံကၢၢ်ခိၣ်လၢာ်တဖျၢၣ်ခိၣ်န့ၣ်ဘျီဒီး ဃ့တၢ်လီၤ. ဃ့တၢ်ဘျီဒီး ထံကစၢ်ကီၢ်ကစၢ်ဘျီဒီး မုၢ်ကစၢ်လါကစၢ် ခိၣ်ကစၢ် မူခိၣ်ကစၢ်ဘျီဒီး ဃ့ဃ့ဃ့လီၤ. ဃ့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 ဒၣ် ဃ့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 ဘျီဒီး ဘူးမံဘၣ်သးဟီ ကၠီထီၣ်မဲာ်ကွၢ်လၢ်လၢထံကျါဘျီ ထံၣ်ဝဲဒၣ်တၢ်ကပီၤတဖျၢၣ်, တၢ်ကပီၤတဖျၢၣ်န့ၣ် နၢ်ကိၢ်လံဘ့ၣ်, ကပီၤဆံးလီၤဒိၣ်ထီၣ် ဒိၣ်ထီၣ် ဒိၣ်ထီၣ် ဒိၣ်ထီၣ်ဘျီဒီး ဃ့လီၤဝဲန့ၣ်, ဃ့ဒီးကွၢ်လီၤတၢ်ကပီၤန့ၣ် တၢ်ဒိၣ်ထီၣ်ဒိၣ်ထီၣ်ထီၣ် လၢညါဖးဒိၣ်တဘိ ခိၣ်သးဃ့အိၣ်လၢခိၣ်ဒီ နီၢ်လၢပှဲၤပှၤဘ့ၣ်, မဲာ်ချံအိၣ်တအိၣ်လီၤ, အမဲာ်ချံအိၣ်ဒီးခိၣ်ဒီန့ၣ်, ဒီး ဃိထီၣ်ညီလၢာ်ဖျၢၣ် တၢ်လီၤတဲာ်လၢဖိၣ်ဃဲဂၤ အဟ့ၣ်လၢ်, ဖိၣ်ဃဲဟ့ၣ်ထီၣ် ဒီးကညးဝဲကတိၤဒီး တဲဒၣ်တလိၣ်ဘၣ်, တဲဒၣ်နဖိၣ်ဃဲဆဲးခိၣ်ဒီးနၤလီၤ, နၤန့ၣ်သးသ့ၣ်ညါလီၤ, နၤနကျ့ၤပှၤတတကွံနၤဘၣ်, စီၤပၤန့ၣ် ပၢအီၤနီၤ တၢ်တသ့ၣ်ညါတၢ်ဖှီၣ်တၢ်နးဘၣ်, အဃိန့ၣ် မ်ဃ့ၢ်မ်ဟးနၤ နမ့ၢ်တၢ်ကမၤသံနၤ ယတအိၣ်ဘၣ်ကၠီလီၤ, ဘၣ်ဆၣ်နာ်က့န့ၣ် ခဲကနံၣ်န့ၣ် ယဟ့ၣ်နၤလၢာ်တဖျၢၣ်, လၢာ်တဖျၢၣ်ဒ်တလိၣ်ဘၣ်, ပှၤဖံမိၢ်သးလီတၢ်န့ၣ် န့ၢ်ခဲလၢာ်လီၤ, နမိၢ်သးအီၣ်တၢ်န့ၣ် န့ၢ်ခဲလၢာ်လီၤ, တၢ်မ့ၢ်သးဝံၤနသးလၢမ့ၢ်လၢထံန့ၣ် န့ၢ်ယဲၢ်ဒီး ညၣ်တဘိလၢထံကျါဒီးလၢာ်တဖျၢၣ်, အန့ၣ်တဘျီဃီန့ၣ် နန့ၢ်ဘၣ်လီၤ. ဘျီဒ်န့ၣ်ဘျီဒ် ဒီးနဟံးထီၣ်လၢာ်တဖျၢၣ်န့ၣ် တဲဝဲတလိၣ်ဘၣ် နလဲၤဃီတလိၣ်ဘၣ် တဲဝဲ, ဘျီဒီးအဝဲ ညၣ်ဘိက့ၤလီၤက့ၤလီၤဘျီကဒၢ ကဒၢဘျီဝဲဟံးထီၣ်လၢာ်လၢာ်, ဘျီဒ် ဘိၣ်ဘၢလီၤတၢ်န့ၣ်လၢထၢဖိဘျီဒ် ဂၤလီၤထံဘျီဒီး ဂၤလီၤဝဲဂၤလၢဟါလၢမဲာ်ခိၣ်ဒီး ပှၤဂၤလဲၤဃီလီၤပြဲၢ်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  ပဝဲကီးဘၣ် ပာ် လဲၤပာ်လီၤဒီး လဲၤထီၣ်လၢပှၤကီပၤ လဲၤထီၣ်ဘျီထံၣ်လၢချၢတခိၣ်, ထံၣ်လၢချၢတခိၣ်ဒီး ထိၣ်အီၣ်ပာ်သံန့ၣ် စံၣ်ကဲၤလီၤ. ဘျီဒီးကွၢ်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 ထိၣ်အီၣ်ဘျီဒီး ကွၢ်တၢ်ဟဲလၢထိၣ်ထူထိၣ်စ့ခံဝဲ, ဟဲထိၣ်ထူထိၣ်စ့ခံဝဲလီၤဒီးကွၢ်, အဝဲတၢ်ကမ့ၢ်စံၣ်ကၠိမုၢ်မး, ကွၢ်ဘျီဒီးတၢ်အီၣ်ခွဲးသးခိၣ်န့ၣ်အီၣ်ဘျီ ဒီးက့ၤယူၤဘျီကွၢ်ဆၢက့ၤက့ၤဆူမုၢ်ထီၣ်ဘၣ်, ဘျီကွၢ်ဝဲဒၣ်က့ၤယူၤခံဘ့ၣ်န့ၣ် ကိးကိးကိးကွၢ်ကဒၢ ဘျီကွၢ်လီၤလၢကျဲကိးခံဘၣ် ထံၣ်နိၣ်နိၣ်, နိၣ်နိၣ်လၢဆှံ ပလဲၤကွၢ်အ့အ့, တၢ်ဖိတၢ်လံၤဟဲလီၤအီၣ်ပာ်သံန့ၣ်လီၤ, ဟဲဒီးထိၣ်ဂံၢ် ဟဲဒီးဆီမံၤ ဟဲဒီးတၢ်ဖိသူ ဟဲဒီးတၢ်ဖိညၣ် ဟဲဒီးထိၣ်သံၣ် ဟဲဒီးတၢ်သူ ဟဲဒီးတၢ်ဟိဒီးတၢ်ဃီဒီးဘီၣ်သိၣ်တၢ်ဝဲၢ် ဟဲမျိုးစုံလီၤ ဟဲအီၣ်တပၢတပၢ ဝံၤလီၤဒီးက့ၤ, က့ၤဒီးဘျီကွၢ်လီၤဂာ်လၢနိၣ်ဘျၢခီဘျီ အိၣ်ထံမိၢ်တြိၣ်ထူတဘိ ထံမိၢ်တြိၣ်စ့တဘိ, ဘျီဒီး ကွၢ်လီၤမီကိးကနၣ်ဝဲ ဘျီဟဲလီၤဃုဂၤ, ဟဲလီၤဃုဂၤဘျီလံၤ, ထံမိၢ်တြိၣ်စ့ဘိန့ၣ် လံၤဝဲဃဲဃဲဃဲဝံၤလီၤဒီး အတၢ်ကၤထီၣ်က့ၤဆ့မုၢ်ဆ့ကၤဘျီက့ၤ ယူၤထီၣ်ဆူမူခိၣ်ကွၢ်ထွဲဒၣ်က့ၤ, က့ၤဘျီကွၢ်တၢ်ဟဲလီၤဂာ်တဂၤ ဟဲလီၤတဂၤဒ်အ့ ကပုာ်ခဲပုာ်ကီး, ဒိၣ်ထီၣ်လၢဂ့ၤရၢ တၢ်ဟဲတၢ်ကၠီၤလီၤလၢ ထံမိၢ်တြိၣ်ထူတဘိလီၤဒီး ဒီးလဲၤဆှုတၢ်န့ၣ်ထူလီၤ, ဘျီဒီးဘ့ၣ်လီၤ ကိးကၤပဲဒီးလၢဖီခံဒီးဖီထူဖီစ့ဒီးကပရူၢ် န့ၣ်ဘျီဒီး အဝဲကွၢ်ဝဲတၢ်လံာ်ထံလံာ်နိဘ့ၣ်လီၤဝဲကိးကၤကွၢ်အ့အ့တၢ်ဒိၣ်ဒီးလၢဂ့ၤပထံမ့ၢ်ထူ မ့ၢ်ထူတခိၣ်ဝဲဒိၣ်ဘျ့ဘျီဒ်ဒီးနကနၣ် နၢ်ဒ့ဖျၢၣ်ဒီးတခိၣ်ဖျိစံမုၢ်ကစူၣ်ခီၣ်နၢတကဲ အ့ဒိၣ်ဒီးကနၣ်ဒီးဝဲဒၣ် ဘျီဒီး တၢ်လံာ်ထံဝံၤကူဒီးကၤဒီးဘျီက့ၤဘျီကွၢ် ဆၢက့ၤတၢ်က့ၤဆံမုၢ်ထီၣ် က့ၤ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 ဆံမုၢ်ထီၣ်ဘျီဒီး က့ၤက့ၤဒီး ဒီးဘျီအ့ ဘျီဒီးကွၢ်လီၤကျဲဒီးကွၢ်ညီချၢၣ်ခိၣ် အကဆူးပူၤ ကးထီၣ်ဘံဒီးတၢ်အလီၤယၢၤန့ၣ် ဘၣ်ညီဖံ နဆ့ၣ်နီၤနမံလီၤမုၢ်ဒ်သိးပဲလဲကလဲၤထဲကိးန့ၣ် အဝၤဒီးဆ့ၣ်နီၤမံလီၤနီၤမံ မံလီၤမံ မံ လၢမုၢ်ဝါဒီးန့ၣ် ကနၣ် တဖိလံၤဖိဟဲလံ ဟဲအီၤဒီး တၢ်အုးဟဲအီၤဒီးတၢ်သီၣ်ဟဲအီၤဒီး တၢ်မျိုးမျိုးဟဲဒီးထိၣ်က့ဟဲဒီးထိၣ်ကိၢ် ဟဲဒီး ထိၣ်ကလုာ်ကလုာ် အီၣ်ပာ်သ့န့ၣ် ကမ့ၢ်ကၠိပှီၤပှီၤ ကမ့ၢ်ကမ့ၢ်ကၠိ တၢ်ဒ်ကွၢ်မးကွၢ်လီၤ ကွၢ်ကွၢ်ကွၢ်လီၤဒီးတုၤလၢ မၤလီၤဘျီဟဲလၢထိၣ်ထူထိၣ်စ့ခံဝဲ, ထိၣ်ထူထိၣ်စ့ခံဝဲဟဲဘျီဒီးကမဲမုၢ်ရၢ အီၣ်တၢ်ဝဲက့ၤ, က့ၤဘျီဒီးဝဲ ကွၢ်လီၤဂာ်ဆ့ အနိၣ်ဟါန့ၣ် ကွၢ်အ့အ့တၢ်ဖိတၢ်လံၤန့ၣ် လီၤဖဲသ့ၣ်ထိၣ်ဂံၢ်ဆီမံၤ ဒုးဟဲလီၤဒီး ထိၣ်ဂံၢ်ထိၣ်ဘှၢ် ထိၣ်ဂဲၤထိၣ်အမျိုးမျိုးဟဲလီၤဒီး ထိၣ်ထိၣ်ဒိၣ်ထိၣ်ဆံးခဲလၢာ်ခဲဆ့အီၣ် ဝဲဘျီက့ၤထီၣ်လၢာ်ဘျီဟဲလီၤလၢ တၢ်ဖိသူတၢ်ဖိညီ ဟဲလီၤလၢထိၣ်တံၢ်တၢ်သူ ဟဲလီၤလၢတၢ်ဟူးတၢ်ဃီဘျီဟဲလီၤအီထံ အီဝဲဒီးကျီၢ်မံတနၢ်မံပာ်ခဲလၢာ် ဝံၤက့ၤထီၣ် က့ၤထီၣ်ဒီးကွၢ်လီၤဂာ်လၢနိၣ်ဖီလာ်န့ၣ် ပှၤဝဲဃုဂၤဟဲလီၤဂာ်လံ တၢ်ဖိတၢ်လံၤက့ၤလဲၤဝဲလီၤ လီၤတၢ်ဘ့ၣ်လီၤဝဲကိးကၤလံာ်ထံ လံာ်ထံဝဲက့ၤထီၣ်လီၤ အသဒါဂၤန့ၣ်ဟဲလီၤဂာ် ဟဲလီၤဘျီဒ် လီၤတ့ၢ်လီၤဒ် ဘ့ၣ်လီၤဝဲကိးကၤပဲဒီးဖီခံလီၤ ထိၣ်လီၤခိၣ်ဘျီဒ် ပုၢ်ခိၣ်လံာ်ထံဝဲဝဲဝံၤလီၤ ကနၣ်တၢ်အံၤဒ် ယပှၤလဲၤမၤန့ၣ်လီၤ. ဝဲဒၣ်ကိးမုၢ်ဆ့ၣ်ထီၣ်ခီ, မုၢ်ဆ့ၣ်ထီၣ်မံလီၤန့ၣ် တဲကလီလၢအကုၢ်လီၤ တၢ်မံလီၤဒီး မုၢ်ဆ့ၣ်ထီၣ်ထိၣ်ဖိလံာ်ဖိဟဲအီၣ်ဘၣ်ချၢၣ်သးန့ၣ် အီၣ်တဖုဝံၤတဖု ဖုဝံၤတဖုလီၤ တိၢ်ထိၣ်ထူထိၣ်စ့လီၤဒီး တၢ်ဟဲအီၣ်ဝဲထိၣ်ထူထိၣ်စ့က့ၤလီၤဒီး ဟဲဃုဟဲဖျိလီၤလံ. ဟဲဖျိလီၤဘျီဒီး လံာ်ထံလံာ်နိဘျီဒီး က့ၤတၢ်လၢက့ၤတၢ်ဝဲတခိၣ်အံၤလီၤတကီၢ် လၢဖီကျါ လၢဘျီတၢ်ဟဲလီၤတၢ်တပာ်သူၣ်ပာ်သးတၢ်နီတဘျီ တၢ်လီၤဆီတဝဲ ဘ့ၣ်လီၤဝဲကူကၤဃဲၤဝဲလၢလံာ်ဘ့ၣ်ဆ့လီၤထံလီၤတၢ်ကျါန့ၣ်, ဆိလီၤခိၣ်သး, ပုၢ်ခိၣ်န့ၣ် ဆိလီၤခိၣ်သူဖးထီၣ်ခိၣ်သူလီၤတုၤလၢကီၢ်နၢ်ခံလဲၣ်, ဘီဒီးဒိၣ်ထီၣ်က့ၤဂၤတဘျီဒီး ဟံးထီၣ်ဝဲ အတၢ်ဆံးဃဲးဘျီ က့ၤစံး က့ၤထီၣ်လၢအချၢအါန့ၣ်ကဆိလဲၣ် က့ၤထီၣ်အိၣ်န့ၣ်, ဘျီတၢ်ဟဲလူၤ တၢ်ဝ့ၤထီၣ်ခိၣ်ဒီး ဟဲလူၤလီၤဘျီဃီ, ဟဲလူၤဘျီဒီးတၢ်တဲလီၤ, ယက့ၤသးကူသးကါလီၤ ယထံၣ်သးတကျိၤဘၣ်တဲ, သးထံၣ်က့ၤနၤ, ယက့ၤသးလီၤဒၣ်ဝဲ, သးထံၣ်က့ၤနၤ, ယက့ၤသးလီၤဒၣ်ဝဲ, ဟဲက့ၤလီၤလၢချၢကီၢ်တံၢ်ဒီးယက့ၤသး, အဝဲဒုးတဲဘၣ် တဲဘျီဒီး တဲဝဲ, တၢ်ထံၣ်က့ၤနၤဘၣ်, ဘျီဒီးတၢ်အိၣ်ဘျီမုၢ်လီၤ, မုၢ်လီၤနုာ်လီၤဒီး, တဲဘျီဒီးဟ့ၣ်က့ၤသးကူသးကါ, ယဘျီဒီးသးပာ်ကးတ့ၢ်လံ, သးခံလံ, သးပာ်ကးတ့ၢ်လံသးခံဘျီဒီး, သးက့ၤတသ့လၢၤဘၣ်, သးဘၣ်ဝ့ၤလီၤဒီးနၤလီၤ, ဘျီဒီး ဘျီဒီးအဝဲတဲမ့ၢ်ဂီၤတဲမ့ၢ်, အဘျီသးက့ၤတသ့လၢၤဘၣ်, သးပာ်ကးတ့ၢ်လံခံအီၣ်မ့ၤအီထံဝံၤ, သးကိးသးကဲလဲၣ်ဘၣ်, ဘျီဒီး, တၢ်သ့ၣ်ညါလၢ, သးဟဲလီၤဒီးသးကဘၣ်တိဒီးပှၤဟီၣ်ခိၣ်ဖိလီၤဒီး ကးတံာ်သးခံလံ, ဘျီဒီး, သးဘၣ်အိၣ်က့ၤလီၤဒီးနၤ သးဘၣ်ကဲလီၤနမါလီၤ, ဘျီဒီးသူၣ်ခုသးခုဘျီဟံးက့ၤကူကါတၢ်ကူဒီးကါတၢ်န့ၣ်, ဒီးတၢ်မ့ၢ်ဒ်ဆ့ အိၣ်လၢက့ၤယူၤဝဲတသ့လဲၣ်န့ၣ်လီၤ, ဒီးအိၣ်ဘၣ်ဒ်န့ၣ်လဲၣ် ကွၢ်လီၤဂာ်ကျၢတၢ်ဆဲးလး, ကွၢ်အံၤ, ဒီးသ့ၣ်ဘၣ်ဝါန့ၣ်ဖျၢၣ်ဂီၤဆှုၣ်လၢခိၣ်လၢဝါမ့ၢ်ခုၣ်မံဘျီဝဲလဲၤ, ခံဂၤန့ၣ်, တဲပလဲၤမံလဲၤဝဲခံဘျီ, အလဲၤခံဂၤလဲၤထီၣ်လီၤ, ကိးအၢဖံ, တၢ်ကိးဆၢဧၢ နအိၣ်ဧါ, တအိၣ်, ဟဲမ့ၢ်အိၣ်ကိးနၤတဲဝဲ, ဟဲထီၣ်သၢတဲဖံမံလီၤတဂၤလီၤဒီး ဟဲမံလီၤဖံ, ဟဲမံလီၤအ့ လံမုၢ်နံၤခွါဒီး, နလဲၤဘျီဒီး နဟဲမံလီၤဖံလၢဒၢးဝံၤဝံၤလီၤ, ဝံၤဒီးလဲၤထီၣ်, လဲၤထီၣ်အိၣ်ဒီးဖံလီၤဒီး, အိၣ်လီၤဒီး အိၣ်ခံသၢဂၤန့ၣ်, အဟုသးန့ၣ်အိၣ်လီၤတၢ်ထံဒဲတဘ့ၣ်လီၤ, အီၤတလဲၤနီတဘျီဖီၣ်, ဝံၤပှဲၤဖီၣ်ဝံၤပှဲၤလီၤ, အိၣ်ဘျီဒီးဖံတဲအံၤ ဒီးတၢ်အံၤဒီး, နအိၣ်ဘျီဒီးသးကဖျီၣ်ဝံၤဂီၤတၢ်ကံၢ်ဂီၤက့ၤ, မိၢ်လုၢ်ပၢ်လၢ်, ခံန့ၣ်ခံမူဝံၤလီၤန့ၣ်, တၢ်သူတၢ်ဖိလီၤဖဲလီၤလီၤဒီး, အိၣ် အိၣ်ဘျီပတဲကလီလၢပုၢ်အိၣ်ဘျီဒီး, အဖိတဂၤ ဖိဂၤပိာ်ခွါ, ပိာ်ခွါဘျီဒီးအိၣ်တၢ်ဖိ ကတိၤတၢ်ဆၢညီဖိတနံၤလီၤ, ဘျီဒီးအဝဲတဲသးဘၣ်က့ၤကိးသးပၢ်, ဘၣ်ဝဲတဲနက့ၤကိးပၢ်ဒီးတအိၣ်ဘၣ်ဘၣ်, နတဟဲလၢၤဘၣ် သးဟဲလီၤ, သးက့ၤလီၤတနွံလီၤ, ဒီး အဝဲန့ၣ်တအဲၣ်ဘၣ်, တအဲၣ်နာ်က့ၤဝဲတဲလၢသးက့ၤလီၤ, ဃ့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 ဘျီဒီး, အဝဲတဲဒီးမ့ၢ်က့ၤတနွံဒီးတမ့ၢ်ဟဲအီၤ, သးဟဲလီၤ, ဘျီဘ့ၣ်လီၤပသံလဲၤလါတဘိဘျီဟ့ၣ်ဃီၤဝဲ, တဲဖျီပသံလဲၤလါဘိအံၤ, လၢတၢ်အံၤနၤန့ၣ်, တၢ်က့ၤအိၣ်တနွံန့ၣ် သးမ့ၢ်တဟဲန့ၣ် နဘၣ်လဲၤပိာ်စၢၤသးလီၤ. လဲၤပိာ်စၢၤသးန့ၣ် ကွၢ်ဆွဲလၢသးက့ၤန့ၣ် သးသ့သးက့ၤယူၤလီၤ, သးက့ၤယူၤလီၤ, နဲန့ၣ်လဲၤနဘၣ်လဲၤနခီ, ဘၣ်ဒီး သးက့ၤယူၤန့ၣ်ကွၢ်ဆွဲသးခံန့ၣ် ကွၢ်ပလၢကတၢၢ်န့ၣ် လဲၤပိာ်လီၤ, လိလိမုၢ်ထီၣ်လၢသးက့ၤကျဲန့ၣ်, တဘၣ်လဲၤက့ၤလဲၤကူနီတပူၤ တၢ်က့ၤဒီးသးဟဲလီၤ, လၢသးမ့ၢ်တဟဲဘၣ်ဃီန့ၣ်, ဒီးမ့ၢ်တိၢ်တၢ်ကီတၢ်ခဲတမံၤမံၤဒီး, မ့ၢ်ထီၣ် နသံလဲၤလါယဲထီၣ်တၢ်သ့လီၤ, န့ၣ်ဘျီဒီးအဝဲအိၣ် အိၣ်ဘျီဒၣ် အိၣ်န့ၣ် အဖိန့ၣ်တၢ် ကွၢ်ဝဲဒၣ်န့ၣ်လီၤ, အဖံကွၢ်နီၤဆါလီၤ, န့ၣ်ဘျီဒုး တုၤလၢ ဒီးအမါက့ၤတနံၤတနံၤတဟဲလီၤဒီး အိၣ်လံဃိးသီဘျီဒီး ကဘၣ်ပိာ်စၢၤလီၤ. ဘျီဒီးတဲလၢအဖံ, တဲဖံ, ကွၢ်န့ၢ်တၢ်ဖိခွါ ဒီးတၢ်ကလဲၤလူၤလၢတၢ်မါ. အဖံတဲအီၤ, တလိၣ်ဘၣ် တၢ်ကွၢ်သ့လီၤ, လဲၤလူၤလီၤ. ဘျီဒီး အဝဲလဲၤ ကွၢ်ထီၣ်မုၢ်ထီၣ်လိၤလိၤန့ၣ် လဲၤလီၤတလဲၤက့ၤလဲၤကူအတိၤ, ဂ့ၢ်သူကျါဂ့ၢ်ဂီၤကျါလီၤဝဲ သုတဆူၣ်တၢ်မဲကျါစုလ့ၣ်, လ့သူကျါပှၤဂၤကျါ လွဲခုၣ်ဒိၣ်ပှၤဒိၣ်ပူၤလွဲ, လွဲတၢ်ခဲဘျီဘျီတၢ်ပျီဘျီဘျီလွဲမုၢ်ထီၣ်န့ၣ်လွဲလီၤ. လွဲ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 ဘျီဒီး တူၢ်လံထံဖးဒိၣ်ကျိ, ထံတကျိဒီးထံဆၢကွၢ်မဲာ် ယံၤရၢ်, ဘျီဒၣ်ဝဲ စံးဒီး ယဲဒၣ်ဘၣ်လၢလဲၤဖျၢၣ်ဒီးညၣ်တဘိလီၤလၢ ထံဖံးခိၣ်န့ၣ်လဲၤဃီလီၤ, ဒ်သိးပှၤလၢကီၢ်ခိၣ်လိၤလီၤ သဲးသဲးသဲးပာ်လၢန့ၣ်ဘၣ်, ဘျီလွဲ လွဲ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 ဘျီဒီး တိၢ်ထံကျိဒုးဒိၣ်ရၣ်ဂၤကဲ, ဒီးထံကျိတၢ်မဲာ်ယွၤဒီးန့ၣ်ကျိ, မဲာ်ယွၤတမ့ၢ်လၢထံယွၤဒီး မဲာ်ယွၤက့ၤဒီး ယွၤသီၣ်ဝဲ နကွၢ်စၢကွၢ်မဲာ် ဘျီဒီး ဘၣ်ဝဲတဘူးလၢတသ့လၢၤလီၤထီၣ် ထံကခိၣ်လီၤ ထံကခိၣ် လီၤထီၣ်လီၤထံး အဝဲဆဲးလီၤလံာ်ဘ့ၣ် ဆဲးလီၤတဲာ်တဲာ်လီၤကွဲးလီၤလံာ်ဘ့ၣ် မ့ၢ်အမါ တၢ်တဲအံၤဒ်နလူၤသး နလူၤသးမ့ၢ်တိၢ်ထံဖးဒိၣ်ကျိန့ၣ် တၢ်ယိၤပာ်လီၤသးဒ်စ့လီၤ. ဒီး နခီမ့ၢ်ပာ်န့ၣ် အိၣ်မဲာ်ယွၤကျိ, မဲာ်ယွၤကျိဒ်နခီ တဘူးဘၣ်, နခီဒ်လီၤဘျၢသံလီၤ. ဘီလီၤနပသံလဲၤလါဘိန့ၣ်ဒီးထိလီၤလၢမဲာ်ကျါန့ၣ်, ဘျီဒီးအီၤဒ်န့ၣ် အဝဲပီၣ်လီၤသံလဲၤလါ ထိလီၤဝဲဘျီဒီး မဲာ်ကျါတီၢ်ပြူၤဝဲ ကဲထီၣ်မဲာ်ဝါခိၣ်ဒ်နဟးလၢမဲာ်ခိၣ်ယါန့ၣ်, လၢဂၤဖီ ဖီ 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 လဲၤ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  လဲၤလဲၤလီၤ လၢခါထီၣ်လီၤ ထံမဲာ်အထံကျိကခိၣ်န့ၣ် လၢခါထီၣ်ခီဒီးထုးထီၣ်လီၤဒီးလၢန့ၣ် လီၢ်ခံန့ၣ်မဲာ်ယွၤဂၤလီၤသီၣ်ဟဲ, ဘျီဒီးလွဲလီၤ, လွဲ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 ဆံမုၢ်ဆါလွဲဆံမုၢ်နၤလီၤဝဲ, လွဲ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 ဘျီဒီးကနၣ်တၢ်သီၣ်တထူတၢ်သီၣ်တထီဘျီဒီး လၢတုၤဃ့ န့ၣ်ကျိထံကျိဒီးဝဲတယုၢ်လၢဝဲယုၢ်လဲၤရံဒီး လဲၤရံအကျိဒီး လၢဖးညါန့ၢ်ဒၢးန့ၢ်ဒဲး ဒိၣ်အဆံအိၣ်ဟဲလီၤပာ်ထံထိၣ်ထံလိာ်သးန့ၣ်သီၣ်ကူၣ်ကျါ ကူၣ်ကျါ ကပရူၢ်ဆံးလံလါဘၣ်လိၤန့ၣ် တၢ်လီၤရူၤရူၤလၢရံလီၤပသံလါန့ၣ် ဟ့ၣ် မ့ၢ်ခါန့ၣ်လဲၤတံၢ်လီၤ ထီၣ်လီၤ ထီၣ်လီၤ ဃိတၢ်ကိးဃိဧါ အန့ၣ်ဘျီဒီး ထီၣ်လီၤထီၣ်လီၤထံၣ်ဘၣ်ဝဲဆဲးလီၤလံာ်ဘ့ၣ်, ဆဲးလီၤလံာ်ဘ့ၣ်တဲအံၤ နလူၤသးဒ် တိၢ်လၢထံဖးဒိၣ်ကျိ နကိးမုၢ်ဖျိ မဲာ်ယွၤ မဲာ်ယွၤကိးမုၢ်ဖျိလီၤ လၢာ်ရံကျိလီၤ, လၢာ်ရံကျိမုၢ်ဖျိလီၤဒီး နဖျိလီၤ, တၢ်တဲဂၤလီၤဒ်န့ၣ်, ဒီးအဒ်လဲၤတဘူၣ် လဲၤဒၣ်လဲၤဒၣ်ထိၣ်ထံဒၣ်တၢ် နသ့ၣ်ညါလီၤ ဒီးထံကျိဆၢကွၢ်မဲာ်ကလီၤ ထံဖးဒိၣ်လီၤ, ဘျီဒ်န့ၣ်ထီၣ်ပသံတဘိန့ၣ် တဲဝဲဒၣ် နထိၣ်ဃီလၢလၢၢ်ပၤန့ၣ်, ဘျီဒၣ်ဝဲဘ့ၣ်လီၤပသံဝဲထိၣ်ဃီလၢၢ်ပၤလၢာ်ကျါအိၣ်တီကၠီ, ဘျီတခွ့ထီၣ်လၢၢ်ခိၣ်ဘျီစံးလၢခိၣ်စဲး စဲး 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 စံး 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 ပာ်လၢခါထီၣ်ကၢၢ် ကိးထံၣ်ဃီလၢလီၢ်ခံန့ၣ် ရံလၢရံယၤလံ, ဝဲသးဒီးအဟးမီၤလီၤ, ဘျီလွဲလီၤ, လိမုၢ်ထီၣ်န့ၣ်လွဲလီၤ, မုၢ်က့ၤဆူမုၢ်နၤဆူလ့သူကျါပှၤဂၤကျါ ဆူဂ့ၢ်သူကျါဂ့ၢ်ဂီၤကျါ တၢ်ဆံးကျါတၢ်မဲကျါခဲလၢာ်လီၤ, လွဲ လဲၤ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  တိၢ်ထံကျိဒုးဒိၣ်ရၣ်ဂၤကဲ, ထံ ကျိဒ် ယတၢ်ညၣ်လီၤလၢအူလၢ ယွၤတသီၣ်တသဲဧါ, အဝဲ ဝဲန့ၣ်ကွၢ်ဒီးတၢ်ကျိဒ်တၢ်လဲၤ ဘျီဒီး ထီလီၤ ထီလီၤကထံကၢခိၣ်ဘျီဒီး ထံၣ်ဘၣ်ပှၤကွဲးလီၤလံာ်န့ၣ် ဆဲးလီၤလံာ် တဲဘျီဒီးကွၢ်ဖးဝဲ ဖးလီၤထဲ အဒ်နလူၤသးန့ၣ် မ့ၢ်တိထံဖးဒိၣ်ကျိန့ၣ် နလဲၤမ့ၢ်ပာ်န့ၣ် အိၣ်ဒီးမဲာ်ယွၤလီၤ. မဲာ်ယွၤကျိမ့ၢ်ပာ်န့ၣ် အိၣ်ဒီးလဲၤရံ လဲၤရံမ့ၢ်ပာ်လီၤ အိၣ်ဒီးအံၤကျိလီၤ. အံၤကျိဒ်ယမၤစၢၤနၤတသ့လၢၤဘၣ်တဲဝဲ. ယဲဒ်ယယိၤပာ်လီၤ ယဒ်ဆဲးလီၤ ယမၤစၢၤနၤသ့နီတပူၤဘၣ်. အဘျီနတၢ်ကူၣ်မ့ၢ်အိၣ်ဒီးနလူၤသးန့ၣ်လီၤ မ့ၢ်တအိၣ်နီတပူၤဒ်နက့ၤလီၤခံဘၣ်လီၤ. ဘျီဒ် မ့ၢ်နာ်မ့ၢ်တနာ်တဲ နဘိးသ့ၣ်ဒ့ဒ့ နကွံာ်လီၤဘၣ် အဝဲဘိးဂီၤသ့ၣ်ဒ့ကွံာ်လီၤတၢ်ကပိာ် ကဲထီၣ်န့ၣ် ကဲထီၣ်သွါ တပျီၤသွါ အ့ၣ်ဟဲကီမဲာ်ဝဲကျိဒီး နကွံာ်လီၤလၢအကဲထီၣ် ကွံာ်လီၤဟီၣ်ခိၣ်အကဲထီၣ် သ့ၣ်လးလီတဘ့ၣ် ကဲထီၣ်ခံဘ့ၣ်ကဲထီၣ်မ့ၢ်ဒီး ဘျီဒီးဝဲလဲၤ လဲၤလဲၤထံၣ်လၢ ဃီ သိဃီဃီဖးဒိၣ်ခိၣ်ဒ်ဒိၣ်ရၣ် ဘျီဒီးတၢ်အဘၣ်ညါဃ့ ဖၠါတကးဒ်ယါန့ၣ် ဘျီဒီးအဝဲလဲၤဒီး ဘၣ်ဖဲလါပှဲၤလဲလိာ်မုာ်ထီန့ၣ် လၢမုၢ်လီၤန့ၣ်ဒီးလါစံၣ်ထီၣ်ယါန့ၣ် ဘျီဒီးကန့ၢ်ထီၣ်ဖှ့ဖိလီၤဒီး လၢလါဟဲထီၣ်န့ၣ် ကွၢ်တၢ်လၢလါအိၣ်န့ၣ် ဃ့ဘၣ်လၢလါလီၤ. ဃ့မ့ၢ်ဃ့လီၤ ထံဖးသဲကမိၢ် ဘျီဒီးထံစၢ်ကီၢ်စၢ်မုၢ်စၢ်လါကစၢ်ဘျီဒီး စဲးလါ ပှဲၤပှၤကစၢ်မၤစၢၤသး တၢ်လိၣ်ဂဲၤသးဖိသးမါဒ်သိးတၢ်လိၣ်ကန့ၢ်န့ၣ် ဃ့ဃ့ ဃ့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  ဃ့ဝဲလီၤဒီး ပ့ၤနီၣ်သးမံအီၤလိာ်သးဒီး ကၠီၣ်ထီၣ်မဲာ်လီၤထံ ထိၣ်ဖးဒိၣ်ဟဲခံဘ့ၣ် ဟဲယူၤကၠီၣ်လီၤညီဃီဒီးခိၣ်န့ၣ် ကျီၤ ဃီခိၣ်ဟူးဂုာ် ဟဲဒၣ်အမိၢ်ဝဲ ယူၤကၠီၣ်လီၤကျီၤ ဂုာ် ထိၣ်ဖးဒိၣ်ခံဘ့ၣ်လီၤဒီး တဲဝဲဒၣ် ပမံလီၤဖိလီၤတဲဝဲ, ခဲမုၢ်ဆ့ၣ်ပကလဲၤအီၤ ဒီးပှၤပျီဖိမုၣ်တဒါဒီး ကီၤလၤဝါဒိၣ်နၤဒ့ဒီး ဘျီဒီး ဖိကနၣ်တယၤတဘၣ် ညၣ်ဖံသးမါ ဘျီတကွၢ်လီၤသးန့ၢ်ညါတသံဝဲ, န့ၢ်တသံလီၤထီၣ်ညါ ဘၣ်သိဃီဂီၤခိၣ်န့ၣ် ထီၣ် ထီၣ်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 တုၤလၢ ထိၣ်ဖးဒိၣ်ဝဲလဲၤတိၢ်ဂၤလၢအမိၢ်ဝဲ ဘျီဒီးဝၤလၢအမိၢ်ဝဲဒ်ဆဲဖီလာ် လၢအဆိးကျါန့ၣ် အိၣ်ဃဲ အိၣ်လၢမုၢ်ဝါပှဲၤလၢထိၣ်ဖးဒိၣ်ဝဲ တတရူးဝဲသးကိးညါ ထိၣ်ဖးဒိၣ်ဝဲဂဲၤထၢၣ်ဘျီ မၤဒီးကလုာ်လီၤတတဲပလဲၤအီၤ အီၤဒီးယူၤ ပာ်ညါထံကျိကျိန့ၣ် ယူၤယူၤယူၤဘျီဒီး အမိၢ်ဝဲမ့ၢ်ယူၤဒီးယူၤယူၤလီၤ တီလီၤတီလီၤတီ ဘူးတုၤဖး ထံဖံးကီၢ်ဖးဝဲလဲၤဒီး ယူၤယူၤယူၤမ့ၢ်လီၤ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  ဘူးတုၤထံဖံးကီၢ်ဖးဝဲလဲၤတီဒီး ဂဲၤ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 ဘျီဖံကညီ မုၢ်ဟဲထီၣ်ဒီးယူၤဝဲပာ်ညီထံကၢၢ်ခိၣ်ဒီးပှၤယူၤတၢ်လၢ ဖံထံကၢၢ်ခိၣ်တလဲၤလဲၤန့ၣ် ယူၤဝဲလီၤတဲာ်အံၤလိၤန့ၣ် တဘၣ်ဒံးဘၣ်ထံကျိဘၣ်. ဒီးလီၤတဲာ်အံၤန့ၣ်ဒီး ပှၤတဂၤလီၤတဲာ်လိၤဘၣ်ဘျီကဲထီၣ်ပှၤကညီ တဲတၢ်အံၤဒ်ဒီး ဘၣ်အီၣ်ပူကးဂီၤလီၤ ယူၤအီၤဖိဒ်ဒ် တၢ်အံၤဒ် တယူၤကိးဘျီကိးဘျီတဲနၤန့ၣ်ဒီး တၢ်ဘျီယယူၤနၤပသံတဲဂၤန့ၣ် ယဘၣ်အီၣ်လီၤ. ဘျီဒီး အဝဲ တတဲဒီးဖံသုဒီးန့ၣ်ဂီၤသး တၢ်ကဘၣ်ကီဘၣ်ခဲဖးဒိၣ်ခဲတၢ်လူၤဝဲတၢ်မၤ တၢ်တဲနတဲပျးပှၤ တၢ်မၤန့ၣ် တဲတၢ်ဖိခွါအိၣ်တဂၤန့ၣ် တၢ်လူၤဝဲတၢ်မၤဒီး တၢ်ဟဲဘျီသးခီထံ တသ့လၢၤနီတပူၤဘျီ တၢ်ဟဲထီၣ်အိၣ်လၢ နဒ့ခ့ဖီလာ် နတီသးဖျိးန့ၣ် တၢ်ဘျုးတၢ်ဖှိၣ် နဘၣ်ဆိၣ်ဂ့ၤဆိၣ်ဝါ တၢ်အိၣ်မူကထီ, နဂီၢ်ဘၣ်အီဘၣ် ဂ့ၤဒံးဘၣ်ဖိထုဖးသွဲၣ်မိၢ်န့ၣ် လီၤ တိာ်ဖးဒိၣ်အမိၢ်ဂ့ၤတဲကွၢ်ကွၢ်ဖးမဲာ်, တၢ်အံၤဒ်မ့ၢ်လီၤ စီၤပၤဖိမုၣ်သဒါအဝၤလီၤ. တၢ်တဲတၢ် လဲၤဟံးအဝၤလၢဒိၣ်လိာ်ခိၣ်လၢ ဂီၤခိၣ်ဖိဒီး မ့ၢ်လီၤ တဲန့ၣ်တလိၣ်လဲၤလၢပက့ၤလီၤ, အဝဲလဲၤဒၣ်ဝဲ တဲဝဲ နလဲၤထီၣ်တၢ်ဖီခိၣ်န့ၣ် တိလီၤအထံမိၢ်တၢ်လုၢ်ထံလီၢ်, န့ၣ်ဘျီဝဲ ထိၣ်ဖးဒိၣ်က့ၤယူၤထီၣ်က့ၤ ဆံးလီၤမ့ၢ်က့ၤကလဲၤအီၤန့ၣ်တအိၣ်ဘၣ် ဆံးထံကီၢ် ဘျီဒီးအဝဲလဲၤ လဲၤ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 ကိးဝဲဒီး တိၢ်ညီလၢ ထံမိၢ်တြီၢ်ထူထံမိၢ်တြီၢ်က့ၤန့ၣ်ဘျီဒီး အဝဲလဲၤထီၣ်လၢထံမိၢ်တြီၢ်ထူဘီအခိၣ်သံးန့ၣ် ဆ့ၣ်နီၤဝဲကိးသိ ဝဲကွၢ်အံၤ မ့ၢ်ထီၣ်ဘး 2 နၣ်ရံၣ် 6 နၣ်ရံၣ် 9 နၣ်ရံၣ် ဘၣ်ကွၢ် အဝဲၢ်မုၣ်ဃုဟဲလီၤလံအီၤ ဟဲလီၤလံ ဟဲဒၣ်ဖိလံၤကးအီၤန့ၣ် ဟဲလုၢ်ထံလုၢ်နိဝံၤလီၤက့ၤ က့ၤလီၤဟဲလၢ အမါကွၢ်အမါဟဲလီၤလံ ဟဲယဖိလံၤဟဲလီၤ ဆီၣ်န့ၢ်တဒၢမုၢ်မ့ၢ်တၢ်ဟဲကးပတံၤအီၤဘျီ ဟဲဘျီ ကလုၢ်ထံဒီး ဒိၣ်လီၤခိၣ်သးလၢထံမိၢ်ဘိဒီး လၢထံမိၢ်တြီၢ်ထူန့ၣ် ဒိၣ်လီၤဒီးအဝဲဂၤ ပျဲလီၤညီပတံၤဖိလၢထံမိၢ်တြီၢ်န့ၣ် တၢ်လီၤတၢ်ဘၣ်ညီခိၣ်သး ဘၣ်ဝဲဖီၣ်ဝဲဘၣ်ညီပတံၤဖိ အ့ကွၢ်ယၤ အဝဲလူၤတုၤလံဒီး အဝဲလူၤတုၤဘျီန့ၣ်ဘျီက့ၤလိာ်လီၤ ကဲဖိလံၤက့ၤဟီဘျီက့ၤ က့ၤထီၣ်ဘျီက့ၤတဲလၢပၢ် တဲသးဝဲဟဲလူၤသးတုၤလံ ပှၤတဲသးဟဲလူၤနၤတုၤအိၣ်လီၤ တဲတၢ်လၢထံမိၢ်ဘိခိၣ်သံးန့ၣ် တအိၣ်ဖဲန့ၣ်လီၤ ဟဲလူၤသးတုၤ ဘျီတၢ်ပာ်တၢ်ပှံၤလီၤတၢ်ဒီး သးဖျီသးဖိမုၣ်တဒါဒီးကလီၤဒိၣ်နၤဒ့ဒီး လၢတမ့ၢ်ပတဲဆါအီၤကလီၤဝါဒိၣ်ဒီး ပတဲဒ်န့ၣ် တၢ်တဲလၢပျၢၤအိၣ်ဒ်န့ၣ်ယၤအိၣ်လီၤ မ့ၢ်တဲဆါအီၤကလီၤဝါ န့ၣ်ဘျီဒီး အဝဲ မ့ၢ်ဒ်န့ၣ်ဟီန့ၣ် တဲန့ၣ်အဖိမုၣ်မံဂၤန့ၣ်လၢခါအိၣ်တဖျၢၣ်ဃီန့ၣ် မၤဟိ တၢ်ပူၤတကိးဘျီဒီး မ့ၢ်တၢ်ဂိၢ်ထီၣ်စုမုၢ်န့ၣ်နွံဘိ ဘျီတဲဖိလံၤ လဲၤကွၢ်န့ၢ်ယၤ ကွၢ်တဂၤန့ၣ် တဲဝဲ နပိာ်ခွါဂၤန့ၣ် တၢ်လၢထံမိၢ်တြီၢ်ထူဝဲခိၣ်သံးန့ၣ် ဝဲလဲၤဝဲလဲၤကွၢ်အိၣ်ကဲဃဲဒီး ဟဲက့ၤကိး ဟဲက့ၤကိးဘျီဒီး အတၢ်ဟဲက့ၤ ဟဲက့ၤဝဲတဲ နလူၤမၤတုၤလံ ဘျီဒီး နလူၤတုၤနာ်က့ တၢ်ကမၤကွၢ်နၤတဘျီ အမၤကွၢ်နၤတဘျီန့ၣ် အအံၤ ပှၤဂိၢ်ထီၣ်စုမုၢ်နွံဘိန့ၣ် နဖီၣ်မ့ၢ်ဘၣ်နမါစုမုၢ်န့ၣ် နမါလၢနကစၢ်လီၤ. နဖီၣ်မ့ၢ်တဘၣ်နမါစုမုၢ်န့ၣ် နကိာ်တဖံးန့ၣ် ယကကျီနွံကဒါ ဘျီဒီး အဝဲလဲၤဃီ လဲၤဃီလီၤသ့ၣ်နီၣ်လီၤလၢ ဝဲသ့ၣ်နီၣ်ဝဲ ပှၤဒၣ်ဝဲစုမုၢ်တဘိတဘိတဘိ ကွၢ်တၢ်ပှၤညီလၢယိၤတီယၤ ဒ်စုမုၢ်ကဘၣ်ကွၢ်လီၤဝဲဆိကမိၣ်ဝဲ, မ့မ့ၢ်လၢအဝၤအိၣ်လံဖိအိၣ်လံတဂၤဒီး စုမုၢ်ကဘၣ်ကွၢ်ဝဲ, မ့မ့ၢ်အမုၢ်နီၢ်လၢယိၤဒီး အစုမုၢ်တမျိုး, မ့ၢ်ဝၤလီၤစုမုၢ်တမျိုး ကွၢ်ကွၢ်တၢ်လီၤဆီတဘိ, ပှၤဃီစိၤဝဲနီၤ အစုမုၢ်ခီၣ်ထံးအမါကိးအ့ၣ်ဆါမ့ၢ်အမါန့ၣ် ဘျီမ့ၢ်ပှၤတဲအၢ တၢ်ဘၣ်, ဘၣ်နာ်က့ သးကစၢ်ကွၢ်ဒံးကနၤတဘျီဒဲးဝဲ, ဟဲကွၢ်ဒံးကနၤတဘျီဒီး မ့ၢ်ဘၣ်ဒီး နမါလၢနကစၢ်လီၤ, မ့ၢ်တဘၣ်ဒီး နကိာ်တဖံးဒီး သးကျီတဲာ်နွံကဒါ ခွဲးလီၤမ့ၢ်န့ၣ် နုၢ်ဘှးဖီန့ၣ်ဒ်သိးသိး ဝဲဒ်သိးသိး က့ၤကွဲးဒ်သိးသိး, ခွဲးလီၤမ့ၢ်န့ၣ် ဖီကသူဝဲဘီဆဲန့ၣ် ခွဲးလီၤဝဲ နုၢ်ဘ့ၣ်န့ၣ် တဲနီၤ အအံၤနီၤလီၤမ့ၢ်န့ၣ် မ့ၢ်ဘၣ်နမါခွါန့ၣ် နမါန့ၣ်နကစၢ်လီၤ, တလိၣ်ဘၣ်. မ့ၢ်တဘၣ်ဒ်နကိၢ်တဖံးန့ၣ် တဲာ်နုၢ်ကဒါန့ၣ် ယကျီဝဲယလံန့ၣ်, ဘျီဒ် အဝဲဆ့ၣ်နီၤလီၤ သ့ၣ်စုဃဲဆ့ၣ်နီၤလီၤဒီး စုလီၤခိၣ်သ့ၣ်နီၣ်ထီၣ်လၢ ညၣ်တဘိဘျီ တဲညၣ်တဘိဒီး လဲၤဖျၢၣ်လၢထံကျါ, ခဲန့ၣ် ဒ်သိးတၢ်လီၤဆီ တကီၢ်မ့ၢ်ကဘၣ်ယမါခွါန့ၣ် မ်နကပျးယၤတၢ်လီၤဆီ, အိၣ်သးဘံလါဝါဝဲ ယူညီဝံၤလၢဝံၤလၢဝံၤလၢကၠီလီၤညီ ကွၢ်ဝဲန့ၣ် လိၣ်ဝဲဖီၣ်ဂီၤလီၤဝဲ တၢ်ဘၣ်လိာ်အမါခွါ, တၢ်ဘၣ်မါခွါလီၤန့ၣ်လီၤ မတၤဘၣ်လံ, ဘၣ်လီၤဒ် အီၣ်မ့ၤအီၣ်မ့ၤဘျဲၣ်လီၤ အမ့ၢ်ပှၤတၢ်ဒီး တၢ်ထံထံခံထံၣ်တီတီသၢဘျီ သးကစၢ်ကွၢ်ဒံးနၤတဘျီ, အိၣ်ထီၣ်တဘျီလီၤ, ဘျီဒ်မ့ၢ်ဘၣ်လီၤဒ် နမါဒီးနကစၢ်လီၤ, မ့ၢ်တဘၣ်ဒ်နကိၢ်တဖံးန့ၣ် သးကကျီတဲာ်နုၢ်ကဒါ, ဘျီဒီးအဝဲဒ် ကနၣ်ဝဲတၢ်မနုၤလဲၣ်ဒ်, တၢ်တဲခဲအံၤန့ၣ် အပာ်လီၤနးနွံဘ့ၣ်, နးနွံဘ့ၣ်န့ၣ်ဒ်သိးသိးလီၤ, အတဲသးဖိမုၣ်နွံဂၤနၤလီၤအံၤ, အဖိမုၣ်နွံဂၤနၤန့ၣ် နဖီၣ်မ့ၢ်ဘၣ်နမါနၤန့ၣ် နမါဒီးနကစၢ်လီၤ, နဖီၣ်မ့ၢ်တဘၣ်ဒ် ကိၢ်တဖံးကျီနုၢ်ကဒါလီၤ, အဃိဒီး နၤန့ၣ်ဒ်သိးသိးလီၤ, ဖိမုၣ်န့ၣ်နွံဂၤန့ၣ် အကစၢ်နါဒၣ်ဝဲန့ၣ် ကွၢ်နီၣ်ဝဲဘၣ်လံလၢ် န့ၣ်နကွၢ်ဒ်သိးလီၤ, ဘျီဒီးအဝဲ လၢကလဲၤဖီၣ်ဝဲန့ၣ် သ့ၣ်နီၣ်ထီၣ်ကလဲၤဖျၢၣ်ဒီး ညၣ်တဘိဘျီ ယၢၤထီၣ်ဘၣ်ကန့ၣ် သးဘံလါဝါဝဲ ကၠီလီၤဂာ်လံ နၤဝဲတူၢ်လီၤဝဲဖီၣ်ကီးအစဲး, တၢ်ဘၣ်မါနၤလီၤ, အ့ တဲဘျီဒံးဘၣ် မါကနၤ, နာ်က့အိၣ်ဒံးသးကစၢ်ကွၢ်ဒံးဂၤ ဘျီဒံး, အခါဒုးတမ့ၢ်လၢလၢထံနၤတဂၤဘၣ် ပှၤဒီဒူၣ်လီၤဒီး ကယဲၢ်ပှၤပိာ်ခွါန့ၣ် ဖုပှၤဂ့ၤ, သးပှၢ်ဂ့ၤ, ဖိသၣ်ခွါဂ့ၤ, ဖိၣ်ဃဲဂ့ၤ, စီၤပၤဂ့ၤ, သထ့ဂ့ၤ, မၤမုာ်မၤဝဲၤဖိဂ့ၤဂ့ၤလီၤ, ကွၢ်လၢဖီၣ် သးဖိမုၣ်သဒါကသ့ၣ်န့ၣ် မ့ၢ်န့ၢ်တဂၤန့ၣ် သးဖျီဒီးသးဖိမုၣ်လီၤ. ဘျီဝဲကွၢ်ဃီၤလၢအဝဲ အတၢ်ဝၤန့ၣ် တဲန့ၣ် နဖီၣ်မ့ၢ်န့ၢ်န့ၣ် နမါဒီးနကစၢ်လီၤ, မ့ၢ်တန့ၢ်ဒ်နကိးတဖံးဒ်ကျီနုၢ်ကဒါလီၤ. မ့ၢ်ပှၤဂၤညါဒုးဖီၣ်မ့ၢ်တန့ၢ်ဒီးဝံၤလီၤတကျီ ကလီၤဝါဒိၣ်နၤဒ်န့ၣ် ကဘၣ်ဖီၣ်ဝဲဒၣ်, ဖီၣ်မ့ၢ်ဘၣ်န့ၣ် သးဖိမုၣ်န့ၣ် သးဖျီဒီးနၤ, န့ၣ်မ့ၢ်လီၤဝဲကိးဂၤလီၤ. ဝဲလဲၤဒၣ်ဝဲဖီၣ်ကသ့ၣ်ဘူး ကသ့ၣ်ဒုးတၢ်ကိၢ်ဒိၣ်မဲာ်အူဒီးတဲ ဆူၣ်ထီၣ်တံၢ်ထါဒီး ဆူၣ်ထီၣ်တံၢ်ထါကိၢ်ဒိၣ်မဲာ်အူ နလဲၤလၢအခိၣ် အ့ၣ်နၤလဲၤလၢခံတကျါနၤန့ၣ် နလဲၤကပၤဒီးဂုာ်ခံ ဆ့နိၣ် ပှၤမၤတဘူၣ်နီတဂၤဒီး ဝဲလဲၤတဂၤဝံၤတဂၤ တဂၤတဂၤဝဲလဲၤ အဝဲဒၣ် ဆ့ၣ်နီၤလီၤန့ၣ် ဆ့ၣ်နီၤဒီးတဲဝံ အဖံထၢၣ်ဘျီန့ၣ် ဝဲဒီးအဲၣ်ခိၣ်ဒီးသဲးသးန့ၣ် အီၤတလၢာ်နီတဘျီ တံၢ်လီၤသဲးသးဝဲကျဲ ကျဲဘျံးအီၤတဘျုးတၢ်ယၤ ပှၤညီ လဲၤဝံၤဟဲက့ၤကၠီလၢမၤဘူးတဘူၣ်နီၤ ကလီၤဝါဒိၣ်နၤဒ်လဲၤမၤတဘူၣ်ဘူး အမံၤဝဲတၢ်တဲအီၤဒီး နဲဂၤနဘၣ်က့ၤမး ဝဲဒီးပှၤညီလဲၤဝံၤလဲၤ နတလဲၤ လဲၤဟီဒီး နၤမ့ၢ်တဘျီညါဒ်နၤဒ်န့ၣ် နကဘၣ်ကိးဘၣ်တဲာ်လံ အဝဲတဲဘၣ်လဲၤတၢ်နုာ်ထါတံၢ်အခိၣ်လၢထူဘျီဒ် လွဲၢ်ဃီ လွဲၢ်ဃီဘိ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 လီၤ ဖူလဲၤလီၤကသ့ၣ်ဒ်အဆူၣ်လီၤပိာ်ပြဲ တၢ်တမၤတၢ်နီတမံၤ တခွံလီၤလၢခိၣ် သွဲၣ် ဟံးစဝါကွၢ်တၢ်ဂၤ ဃ့ ဝဲလူလၢခိၣ်လီၤ မုၢ်နီၤဒီး ဟဲဖျိကီးလံဒံး တဲဝဲဒၣ် နာ်က့အိၣ်ဒံးတဘျီ အိၣ်ဒံးတဘျီန့ၣ် ကိးဂၤလီၤ တဲဝဲ, တၢ်လီၢ်လီၤကိးဂၤလီၤ, လဲၤလုၢ်တၢ်မၤနီၣ်ဆဲးလီၤလၢ်န့ၣ်တဘ့ၣ်, လဲၤလုၢ်န့ၣ်န့ၣ် ပျီဖးလဲၢ်တဘ့ၣ်န့ၣ်တဘိဘၣ်, လဲၤန့ၣ် ဒိးကသ့ၣ်, လဲၤလၢကသ့ၣ်လီၤ မ့ၢ်ကံခီဘၣ်ပျဲၢ် ဒိးကသ့ၣ်န့ၣ်လဲၤ ကွၢ်လၢဝဲလဲၤတုၤလၢညါ လဲၤဖီၣ်ဝဲလၢ်မုၢ်နံၤလၢညါ ဟဲက့ၤတုၤလၢညါတဂၤန့ၣ် သးဖျီၣ်ဒီးသးဖိမုၣ်လီၤ. ဖိၣ်ဃဲဂ့ၤဆဲးခိၣ်ဝဲသူၣ်ပှၤသးပှၢ်ဂ့ၤ ဖျိကူယီၤတကဲကွၢ်လဲၤန့ၣ်, လဲၤကိးလီၤဝဲဒိၣ်ဒီးဒဲးကွၢ်ဃီနၤဒီး နလဲၤ နလဲၤနမၤမုၢ်နံၤဒီး တၢ်ဖျီၣ်နၤသးဖိမုၣ်သဒါလီၤ. ဘျီဒီးကွၢ်ဃီလၢ အမါဂၤတဲ နၤနလဲၤဒီး နမုၢ်နံၤလၢညါဒီး တၢ်ဖျီၣ်နၤ နမါဒီးနကစၢ်လီၤ. မ့ၢ်တန့ၢ်နကအိၣ်ဖံးသးကျီနွံကဒါလီၤ. ဘျီဒီး လၢတၢ်ခံသၢန့ၣ် ပှၤလဲၤဘြိ ကလီၤဒိၣ်ဒီးဒ့တၢ်ဒိၣ်ဒီးကသ့ၣ်လၢဒုးဒီးယၤဒီး ခီဖျဲးဒီး လွဲဖျဲးလီၤ. အဝဲဒၣ်အိၣ်လီၤတၢ်ခါညါန့ၣ် အိၣ်တၢ်ခါညါဝဲဝဲလီၤ. အမ့ၢ်ပှၤတဟ့ၣ်ဒီး ပှၤညီလွဲလံဖးယံၤဒီး နဲဂၤနီၣ်အိၣ်တၢ်ခါညါ လွဲအီၤ, ဟ့ၣ်ဒီးဝဲလွဲဒီးလွဲဘျီ ဘၣ်ဒိအီၤကသ့ၣ်ဘျီလီၤ လဲၤဟံးဃီမါကသ့ၣ်န့ၣ် ခွ့ဒီးလၢအခိၣ်န့ၣ် ဒိဒီးဝဲ တၢ်မါကသ့ၣ်တၢ်ဖျဲးတဂၤ လွဲပာ်သ့ၣ်လၢလၢလၢ ကလီၤဒိၣ်နၤဒ့ဒ့လၢဆိလၢမဲာ်ညါန့ၣ်, ဝဲန့ၣ်ဘျီလၢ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 ဘျီဘျီ ပှၤမဲာ်လဲၤဘျီ လၢလၢကီၤလၤဝါဒိၣ်နၤဒ့, လၢလၢလၢဘျီကီၤလၤဝါဒိၣ်နၤဒ့မဲာ်ဘျီဒီး လဲၤဟံးလၢ်ဝဲဟဲက့ၤ, ဟဲက့ၤပှၤလဲၤတနီၤတဖးဖီဒံးနီၤ ယၤတနီၤနီၤဒီးလဲၤတကွၢ်ဃီလံ ကီၤလၤဝါဒိၣ်နၤဒ့လဲၤဘူးတုၤညီ, အဝဲက့ၤစံၣ်တုၤလံ ဘျီဒီးမ့ၢ်ပှၤကွၢ်တမ့ၢ်ဘၣ်, တဂၤဒီးသးတအဲၣ်ဘၣ်ဒီး, ဟီၣ်ခိၣ်ဖိန့ၣ်သးတအဲၣ်ဘၣ်ဒီး ဘျီဒီး, တဲဝဲ, အိၣ်ဒံးတထံၣ်ဒံး တထံၣ်ခံထံၣ် တီတီသၢဘျီကလီၤတထံၣ်လီၤတဘျီဒီး, နမၤမုၢ်နံၤလီၤ နမါဒီးနကစၢ်လီၤ, နမၤမုၢ်တနံၤန့ၣ် နကအိၣ်တဖံး တၢ်ကျီနွံကဒါလီၤ, ဘျီဒီးတဲဝဲပှၤကိးဂၤလီၤ, တမ့ၢ်လၢထံသးမၤလီၤ, ဘျီဒီး လၢဝဲလၢပျီ အမဲာ်ညါန့ၣ် တၢ်ကပၤန့ၣ်မၤတၢ်ကပၤကွဲးဟူဝဲဒၣ်တကိး, ဝဲတကဲတဲ ကွၢ်ချံန့ၣ် ကွၢ်ဖံးတၢ်မိၣ်ခးသုတၢ်န့ၣ် ရ့န့ၣ် သူၣ်ထီၣ်ခးန့ၣ် တၢ်ပူၤကိးန့ၣ်မ့ၢ်ဘၣ်တဂၤဂၤန့ၣ် အဖျီၣ်ဒီးသးဖိမုၣ်လီၤ. အဝဲအမါတဲနခးမ့ၢ်ဘၣ်ဒီး နသး နမါဒီးနကစၢ်လီၤ. မ့ၢ်တဘၣ်နကိးတဖံးတဲာ်နွံကဒါလီၤ တဲဝဲ. ဘၣ်ဒီး အမါဒုးတဲဆါမ့ၢ်ပှၤဂၤဒီး မ့ၢ်သးကကျီဝဲလီၤ. အိၣ်လီၤ မ့ၢ်ဘၣ်ဒီးကဖျီၣ်ဝဲလီၤ. ဘျီပှၤခးလီၤ ပှၤကညီဒုးရ့ပသံချံးလၢအဂ့ၤဂ့ၤန့ၣ်, ဒီးချံးဆးလၢအဂ့ၤဂ့ၤန့ၣ် ရ့ခးဝဲခးခးခး ကစံးဘၣ်ပျၢ်ဝဲနီတချံအိၣ်နီၤ အလၢမ့ၢ်ခးတဂၤသၢထံၣ်ဧါ, တဂၤနွံထံၣ်, တဂၤနွံထံၣ်လီၤ. ကလီၤဝါဒိၣ်နၤဒ့ခးနွံထံၣ်တထံၣ်န့ၣ် တဲဘၣ်ကညီ တၢ်ပူၤ အခိၣ်ဒူန့ၣ်တပ့ၤန့ၣ် ပှၤသးဒီဒိၣ်, ကလီၤဒိၣ်နၤဒ့သးခုရၣ်ဂဲၤကလံၤပာ်ဝဲ, အဝဲတဲဂၤမးန့ၣ် ဒီးန့ၣ်ဂၤမညီခးခးန့ၣ် နအိၣ်ဂ့ၤဒ်န့ၣ် နီၣ်ဂ့ၤ မ့ၢ်တဘျုးလၢ်ဘၣ်လီၤ, အီဒ်န့ၣ်ဟီဒဲး, ဘျီဒီးအဝဲတဲန့ၣ်ဂၤဘျုးလၢ်ထါတံၢ် ဟဲခိၣ်ဘျီဒီး လဲၤကွၢ်ချံးန့ၣ် ကွၢ်ရ့ရ့ရ့ ကွၢ်ချံးဃးသံဆိ, ကွၢ်လၢအပျၢ်ဆးလၢတၢ်တဂၤတၢ် က့ၤက့ၤကူန့ၣ် အဝဲဟံးလီၤဒီး ဘိးလိာ်ဂ့ၤဃဲဃဲ, ချံးဆးဆိန့ၣ် ဖူလဲၤဖူသူဝဲဘျီဒီး မ့ၢ်ပှၤတၢ်ဒီး ချံးအဂ့ၤအိၣ်ဖီဒီး လဲၤမၤယၤချံးတဂၤတၢ်ဆိ ပှၤတကွၢ်နီတဂၤဒီး တလိၣ်လဲၣ်, ဒီးချံးဆးဒီးအဂ့ၤအိၣ်ရၣ်ဒီး လဲၤကွၢ်ယၤလၢအက့ၤက့ၤကူတဂၤတၢ် တလိၣ် တဲနီတမံၤ, ဟံးဒီးလီၤဒီး သူၣ်ထီၣ်ဃဲ ထီထီၣ်ဂၤဆးလီၤခးတုၤ တၢ်ဝးတၢ်ဖိဆွံ ဒီးပှၤတဘ့ၣ် ထီၣ်ဒီးဝဲခး ကဝီၤဃီခးတုၤ တၢ်ဘၣ်ညီန့ၣ်ဝံၤ အတဒံခံအလီၢ်ခံန့ၣ် ကဲဘူးဃာ်မးလံလၢ်. ဟံးထီၣ်တဘ့ၣ်ခးခံဘ့ၣ်ခးတုၤနွံဘ့ၣ်ဒီး တၢ်ဘၣ်ထီၣ်ပစိာ်တဘ့ၣ်တဘ့ၣ်တဘ့ၣ်လၢ အတဒံခံန့ၣ် ဖးထီကွံာ်န့ၣ်ဘျီပှၤလဲၤ မ့ၢ်ပှၤလဲၤကွၢ် ပှၤလဲၤကွၢ်လီၤကီၤလီၤဝဲဒိၣ်နၤဒဲး တၢ်ဘၣ်ကညီတဖံတဘ့ၣ်ဒီး နွံဘ့ၣ်တဘ့ၣ်န့ၣ် အဝဲတၢ်ဘၣ်လိာ်လီၤတၢ်ပူၤန့ၣ် ဖးကၢၣ်ဒီးဆွံလီၤဒၣ် ဖျ့ဆါဘၣ်လိာ်က့ၤလၢအမဲာ်ခံဒၣ် ဒီးကိးပှၤထဲ ပှၤထုးထီၣ်ထူၣ်ဖျဲးအီၤတန့ၢ်, န့ၢ်လီၤနထုးထီၣ်နဘၣ်စိာ်ဒီဘိလီၤန့ၣ်, အဝဲထုးထီၣ်ဘျီဒီး ဝဲထုးထီၣ်ဝဲတဘ့ၣ်တဘ့ၣ်တန့ၢ်, ဟဲက့ၤဘျီဒီး ဝဲယူၢ်ထီၣ်န့ၢ်လီၤ ဝဲက့ၤစိာ်ဒီဘိ က့ၤစိာ်ပၠးစီၤပၤ, ဟဲဘျီစီၤပၤကွၢ်ဃီဒီး အ့ တဟါဒီး မ့ၢ်ကဲကဲဘျီ ဖိမုၣ်ဂၤတံၤဃီခွ့ဂီၤလၢ ဃီတိာ်ခိၣ်ဒံးယၤ ဃ့ဒီးဃီဘျီ ဃါဂီၤပၢ်, တၢ်တဲ တၢ်ပှၤအိၣ်လၢ ဟီၣ်ခိၣ်ချၢ ပှၤဟီၣ်ခိၣ်ဖိဒီးဟဲတုၤလၢန့ၣ်, နဟဲန့ၣ်ခီဝဲထံဖးဒိၣ်ကျိ ထံဖးဒိၣ်ကျိဘျီ ဟဲခီဝဲမဲာ်ယွၤ မဲာ်ယွၤလီၤလၢာ်ရံၣ်, လၢာ်ရံၣ်ဘျီထံမ့ၣ်အူ, ထံမ့ၣ်အူဖျိဒီးဟဲတုၤလၢနမၤကွၢ်အီၤ တၢ်လၢာ်လံခဲလၢာ်မး မၤဝဲဘၣ်ခဲလၢာ်န့ၣ်, နမ့ၢ်ကီၢ်စီၤပၤဒီကး နတသ့ၣ်ညါလၢၤကီးဒီး နပှၤဒိၣ်ပှၤဆးပှၤဖှီၣ်ပှၤယာ် နခွဲးတဘၣ်, နဲနမ့ၢ်လဲၤန့ၣ်န့ၣ် နမ့ၢ်တယူၤကပၤ ထံကျိကျါ နသးကမၤဒ်လဲၣ် နတၢ်ကဖျိဒ်လဲၣ်ဃီလဲၣ်. အဃိန့ၣ် ပှၤဝဲမ့ၢ်ဘၣ်ဒုးနၤလၢတဘံၣ်ဖျးမဲာ်လၢနဝ့ၢ်ပျိာ်ဒီဖျၢၣ်န့ၣ် နတၢ်သ့လီၤ. မ့ၢ်မၤဝဲလၢတၢ်သူၣ်က့ၣ်သးကါန့ၣ်, အ့ဘျီဒီးအဝဲစုဒ့ကနိးခီၣ်ဒ့ကနိးဘျီ တဲဖိမုၣ် ဝံသးစူၤ တဲဘၣ်က့ၤသးမးန့ၣ်, ဝံသးစူၤကလီၤ သးမၤတၢ်လၢသးတၢ်ကမၣ် ပျၢ်ကီသးတၢ်ကမၣ်လီၤဒီး အဝဲဒီးပတတဲဘၣ်ဒီး ပဃ့နကစၢ်ဃ့ဝံသးစူၤန့ၣ်, အ့ တၢ်ဝံဃ့ဝံသးစူၤတဘူၣ်လၢအက့ၤအိၣ်လၢခီန့ၣ် စုနိးခီၣ်ကနိးဘျီဒီး အဝၤမ့ၢ်မၤထီၣ်ကဒီး န့ၣ်ဆံးလီၤစဲးတမှဲး, အဝၤမ့ၢ်တိာ်ဖးဒိၣ်ကလီၤဒီးန့ၣ် အ့ၣ်လီၤစဲးတမှဲး, ဒီးပျံၤသးကနိးသံသီၣ်ကျူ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 ဘျီဒီး အမၤတၢ်ဒီး တၢ်မနုၤသီၣ်က့ၤကျူကျူကျူဘျီ အ့ဘျီဒီးအ့ၣ်လီၤတမှဲး ဆံးလီၤတမှဲးဘျီဒီး ပျံၤပသံတၢ်ကနိးပသံ ဒီး တဲကီၢ်ဖိမုၣ် အ့ ဝံသးစူၤတဲန့ၣ်ကီး တၢ်လၢသးမၤန့ၣ်, အဘျီဒီး တၢ်ကဒုးထီၣ်က့ၤကီးလၢသးလီၢ် သးကမၢပၢက့ၤတၢ်လၢသးလီၢ်, နကစၢ်တဲန့ၣ်ဝဲ ဒီး ကီၤလီၤဒိၣ်နၤဒ့တက့ၤရုၢ်ဒီးခံဒီးပှၤ, က့ၤဘျီဒုးက့ၤ ကျိၤဒီးသ့ၣ်မံၤသ့ၣ်ဘိဘျီတဲသးကဟဲဒုးအီၤလီၤ, ကဟဲဒုးလီၤဒီး ဟဲလံလီၤ, ဟဲဘျီဒီး စီၤပၤတဲအံၤဒီး ပှၤကဟဲဒုးသးလီၤ, ကီၤလီၤဒိၣ်နၤဒ့ကဟဲဒုးသးဒီး ပှၤလၢကဒုးစၢၤသးဒုးအိၣ်လဲၣ်, ဒီးဖိမုၣ်ဒၣ်အံၤဒီး ပှၤဒုးသၢဒၣ်မ့မ့ၢ်ဒ်ကမ့ၢ်လီၤသးမးလီၤ တဲအီၤ, တဲသးဒီးသးတတဲဘၣ်, သးတတဲလၢနၤဘၣ်, သးတတဲတဘူၣ်ဘၣ်, ကွၢ်နကစၢ်မၢနကစၢ်မၤနကစၢ်တဲန့ၣ်, တဲတဘူၣ်ဘျီဒီး ဂဲၤဂဲၤဂဲၤဘျီဒီး အမါတဲအီၤဒီးနမံၤဘၣ်မ့ၢ်လဲၤဒုးဒီး ဒုးန့ၣ်ကဲဘၣ်ဒီး တဲတၢ်တၢ်ဒူဒ်န့ၣ်ညါဒီး သးကျီလီၤကိးခဲခဲနီၤဒီး သးကစၢ်ဒုးဝဲန့ၣ်လီၤ လိၤလိၤဒုးဧါ, လၢန့ၣ်ဒီးကျိသးဝးသးဟဲလံလၢပယီၤနီၣ် တုၤလၢပယီၤနီၣ် စီၤပၤနီၣ်တနီၤလံဒီး ဘျီဒီး ကနၣ်ဟ့ၣ်တၢ်ဒ် ဘၣ်မၤစၢၤတမၤစၢၤကျိအဘျီဒီး အဝဲဒီး ဟံးထီၣ်လဲၤဖျဲးဘျီဒီး ဆံးလီၤခိၣ်ဃ့တၢ်ဆိၣ်ဂ့ၤ ဃ့ဝဲလၢထံကၢ်နိကၢ်ဘျီညၣ်တဖိ တဲဒ်သိးမၤစၢၤသးပှၤလၢဟဲဒုးဟဲယၤတၢ်ကျါအံၤ မၤစၢၤသးဘျီဒီး ကွံာ်လီၤလဲၤဖျဲးလၢ ဃီတ့ၢ်ထီၣ်တ့ၢ်ဃီ နကနၣ်နီၣ်န့ၣ်မ့ၢ်ထံနီၣ်န့ၣ်ဘျီဒီး ကလီၤဒၣ်နၤဒ့ဒီးပှၤန့ၣ် ပိာ်ပှၤသံထံပိာ်ပိာ်ထံလီၤသံလၢာ်ကၠီ လီၤသံလၢာ်ကၠီဘျီဒီး အဝဲတဲဝဲ ဟဲဒံးဧါ အိၣ်ဒံးဧါ, အိၣ်ဒံးဒီးတဲ ပှၤတဟဲဒုးလဲၤအီၤနီတဂၤ တၢ်တအိၣ်လၢၤ ကလီၤဒိၣ်လၢတဲသံလဲၤ သံလဲၤ, ဘျီဒီးအဝဲဒုး အပၢ်လၢတဲလီၤသးဖိထီၣ်ဝဲသးလီၤလီၤ, ဖိသဒါန့ၣ်ဒၣ်မၢသးထီၣ်လီၤ, အဒုး န့ၣ်ဘျီဖိသဒါတဲ အဝၤတဲနပၢ်တဲထီၣ်သးလီၤန့ၣ်သးပၢ မၢပၢဒီး အဝဲတဲဒၣ် ထီၣ်လီၤဝဲလၢ ဝ့ၢ်လီၤဒံးဘၣ်ညါ စီၤပၤဝ့ၢ်ဒံးဘၣ်ညါ ဝဲမ့မ့ၢ်သးလီၤပဝ့ၢ်အိၣ်လီၤ, တသးလီၤမ့ၢ်သးလီၤကဲမၤကဲန့ၣ်ကဲလီၤန့ၣ်ဝဲ, လိၣ်ဒီးက့ၤဒီးပှၤသ့ၣ်မံၤသ့ၣ်ဘိန့ၣ် ကဲလဲၣ်လီၤ, ဝဲသးက့ၤလီၤလၢပဖိခွါအိၣ်လၢပဖံအိၣ်လီၤ တၢ်တဲတန့ၣ်နီတပူၤလီၤ, တၢ်စီၤပၤပျံၤဘၣ်အီၤလီၤ စီၤပၤမၢအီၤခဲကဲဘူးဧါ, မၢတဘူးလီၤဒၣ်ဝဲ, မံတနၤမ့ၢ်စံးတၢ်ဘျီဒီးကွဲမါမါဒီး တၢ်က့ၤလီၤဘျီဒိၣ်ထီၣ်မါကသ့ၣ်, ဝံၤဒီးတၢ်မါနးဒိၣ်ထီၣ်ကသ့ၣ်လီၤဒီး ကသ့ၣ်ယူၤလီၤက့ၤ က့ၤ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  တုၤလီၤလၢ အဖံဒဲးကီၢ်ထံးဆီ, က့ၤတုၤလီၤဒီးက့ၤဝံၤန့ၣ် ယကိးအမ့ၢ်တၢ်န့ၣ်ထံသးဆၢက့ၤဝံၤတဲ တီကသ့ၣ်ခိၣ်န့ၣ်, က့ၤလီၤလၢဟ့ၣ်လီၤဖိဒီးအဖံန့ၣ်, တၢ်အီၣ်ဝဲန့ၣ်, ဟ့ၣ်ဘျီဒီးတၢ်သူၣ်ခုသးခုဖိခွါတၢ်ကတိၤတၢ်သ့မုၢ်နီၢ်ဟးသ့မုၢ်နီၢ်လံဒီး, ဘျီဒီး အဝဲလဲၤတၢ်နၤသီတၢ်ဘၣ် လၢဟီၣ်ခိၣ်ဖျၢၣ်အီၤသီဖးရၣ်လၢအနံၤ, န့ၣ်ဘျီဒီး အဖံဂၤဒီးကွၢ်ဝဲဖိသၣ်ဖးသ့, န့ၣ်ဘျီဝဲအိၣ်ဒီးဖံအိၣ်ဘျီဒီး တီၢ်လီၤဒီး တဲလၢအမါတဲ တၢ်ဘျီဒီး ဘၣ်ဃုန့ၣ်ဂီၢ် ဒၢးလီၤဘၣ်မၤန့ၣ်ဂီၢ် တၢ်လီၢ်တၢ်ကျဲလၢတၢ်အိၣ်တၢ်ဆိးလီၤ, ဒီးမၤတၢ်ကွၢ်နၤလီၤ, ဃုတၢ်သးဒ်သးဃုတဘၣ်သးမၤတသ့ဧါ, ကွၢ်လၢနၤန့ၣ် တၢ်ခဲလၢာ်ဒီးမ့ၢ်ဒၣ်နၤလီၤ. ဘျီဒီးတဲလၢအဖံလီၤဒီး အဖံတဲအၢ လံာ်ဖးလဲၤဃုထီၣ် လဲၤမၤအီၤတလိၣ်ဧါ, ဖံအိၣ်တဂၤသ့လီၤ ဘၣ်နီတမံၤဘၣ်, လဲၤအီၤ ဒီးမၢမါပုၢ်ဒီးဖိ, မါပုၢ်ဒီးဖိလီၤဒၣ်ဝဲ, ဝံၤဒီး ထၢမိၢ်လီၤဒီး လၢခါလီၤခီခီတံၢ် ထံဃီန့ၣ် ဒၢးဘျၢၣ်ဟးမၤကဲထီၣ်လီၤလၢ ပှၢ်ပူၤသ့ၣ်ကျါ, အဝဲဒိၣ်ထီၣ်သ့ၣ်ဒီးဖိမါလီၤလွဲ လွဲလွဲလွဲဃုတၢ်လီၢ်တၢ်ကျဲ, တၢ်လီၢ်မ့ၢ်မုာ်ထံတဒိၣ် ထံမ့ၢ်ဒိၣ်တၢ်လီၢ်တမုာ်, လဲၤလဲၤလဲၤတိၢ်တၢ်လီၢ်တီဒုး, ပျီတဘ့ၣ်ဒုးဆၢကွၢ်မဲာ်ဒုးကွၢ်တုၤလၢၤဘၣ်, ထံဖးဒိၣ်ကျိန့ၣ် ဖှိၣ်လီၤသးလၢ ပျီခၢၣ်သးန့ၣ် တၢ်မုၢ်ချံလီၤ တၢ်မုၢ်ကဘီလီၤ, လၢထံကွၢ်ခံန့ၣ် တၢ်မုၢ်ကသ့ၣ်လီၤ တၢ်မုၢ်ကဆီလီၤ နကဝၤထီၣ်နထိၣ်က့ထိၣ်ကိးကကိး, တယုၢ်ပှၤဝါမဲာ်သးကထူၣ်ဘီဘီလီၤ, နၢ်မုာ်ကနၣ်လီၤလၢထံထၣ်န့ၣ် ညၣ်ဖးဒိၣ်စံၣ်မီၤဒီးဘျိဘျီ, ဘျိဘျီ, တၢ်လီၤမုာ်မုာ်ဝံၤလီၤ, ဘျီဒုးတဲမါ, မံလီၤ, ဘျီမံမုၢ်နၤခီန့ၣ် ဟံးထီၣ်လဲၤတဖျၢၣ်လီၤဒီး, တဲလဲၤတဖျၢၣ်ဒီး ဘိလၢထံလာ်ဧၢ, ခဲအံၤဒ်သးသးလီၤ တၢ်ကူသးဝ့ၢ်ဒွဲၣ်ဟိၣ်ကီၢ်ထူဟိၣ်ကီၢ်စ့, ကိၣ်ပျိၣ်ထူနွံဘိ ကိၣ်ပျိၣ်စ့နွံဘိ, ဃီထူဃီစ့, ဃိးလီၤသး, ဒီးခ့အိၣ်ဒီးပှၤအိၣ်ဒီးကသ့ၣ်အိၣ်ဒီးကဆီအိၣ်ဒီးလံာ်မ့ၢ်မီၢ်ဒီးကါ, အိၣ်ဒီး စံၣ်အိၣ်ဒီးပှဲၤအိၣ်ဒီးထိၣ်ဒ့ၣ်အိၣ်ဒီးထိၣ်တၢ်အိၣ်ဒီးထိၣ်ဖိအိၣ်ဒီးဆီဖိအိၣ်ဒီး စံၣ်အိၣ်ဒီးထိၣ် အိၣ်ဒီးသးမံသူအိၣ်ဒီးသးမံညီအိၣ်ဒီးတၢ်ကယဲၢ်တၢ်လၢ ဃီညီအိၣ်သ့အိၣ်သ့န့ၣ်အိၣ်ခဲလၢာ်, ဒီး ဘျီဒုး တထံၣ်ဃီတၢ်ခံဆွံ ခံဆွံဘျီ လၢကပီၤဒီးသဝါန့ၣ် ကိးအ့အ့, ဒီးကီၢ်ထူကီၢ်စ့အိၣ်လၢဝ့ၢ်ခၢၣ်သးန့ၣ် ကပြုၢ်ကဲကီၢ်ဃီထူဃီစ့ဖှိၣ်လိာ်သး ကခိၣ်ပျိၣ်န့ၣ် ထူနွံဘိဆ့နွံဘိဒိလိာ်သးဒီး ညီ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 န့ၣ်, ဘျီဒီး အဝဲအံၤ တဲမၤထိၣ်ဝဲဒီးမၤတဲပက့ၤဟီ, မၤတဲက့ၤလီၤ, ဒီးက့ၤလၢပဟံၣ်န့ၣ်, ဒီးတၢ်မၤတၢ်ကွၢ်ဝဲဟံၣ်တၢ်တဖျၢၣ်ဂ့ၤ တဖျၢၣ်ဂ့ၤ, ဘျီဒီး က့ၤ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 တုၤလၢ ဒီးကီၢ်တူကီၢ်စ့ဘျီထီၣ် မၤထီၣ်ဃီစ့ အဝဲထီၣ်ဃီထူ ထီၣ်ပာ်လီၤတုၤလၢ စီၤပၤလီၢ်လီၤ, ဟဲဝဲလီၤလုၢ်ထံလုၢ်နိဘျီ ကူထီၣ်ကၤထီၣ်တၢ်ကူတၢ်ကၤ ကပြုၢ်ကဲကပြုၢ်ကီ ထူယီၤစံကီးဘျီဒုးတၢ် နီၢ်ပၤမုၣ်စီၤပၤတၢ်ဘၣ်နီၢ်ပၤမုၣ်စီၤပၤလီၤန့ၣ်ဘျီ, ကဲဒိၣ်ကဲထီဘျီဒီး အဝဲလီၤဆှးကူလီၤဆှးဝ့ၤ ဟးကမၤဟးဆှးကဲကူဝ့ၤန့ၣ် လွဲဒၣ်ဝ့ၢ် အထံၣ်ဒီးဒုးတၢ် ကစၢ်စီၤပၤ ကစၢ်စီၤပၤတၢ် ကိးဝဲလီၤ, သုထံၣ်တၢ်န့ၣ် ပှၤဝဲထူစံၣ်လိာ်ကွဲ ကယၤန့ၣ် အိၣ်ဒီးစံၣ်အိၣ်ဒီးပှ့ၤ ကွၢ်အဝဲသူၣ်အဘု ကွၢ်အဘု နကိးဝဲဃီ သုထံၣ်ကျိန့ၣ် ချံကဘီညါကတံၢ်, နကိးဝဲဃီလၢဝ့ၢ်န့ၣ် လံာ်မ့ၢ်အိၣ်မီၢ်တကါ ထိၣ်ကယၤ, ကွၢ်ထီၣ်ထံကွၢ်က့ၤန့ၣ် ကဆီဘၣ်ညါကိးကွံာ်ဖျါ, ဝ့ၢ် ကွၢ်ဂ့ၤရၣ်, အိၣ်ဒီးဒ့ဖိဒီးညၣ်ဖိ တၢ်လၢတၢ်ပှဲၤလီၤဒီး အဝဲ တနွံဟးဆှးဝ့ၤတဘျီ, တနွံဟးဆှးဝ့ၤတဘျီ, အိၣ်ဘျီဒီးမၤဒၣ်အံၤန့ၣ်ဘျီဒီး မၤဒၣ်တၢ်သူၣ်မံသးမုာ် သူၣ်ခုသးခု အဲၣ်ဝဲရၣ်န့ၣ်လီၤ, ဘျီဒီးအမံၤပှၢ်ဒၣ် တလဲၤမၤဘူၣ်လၢအမံၤပှၢ်, အမံၤပှၢ် ဟဲမၤဘူၣ်အဘူၣ်လဲၣ် ဘျီဝဲအိၣ်ဘျီဒီး အိၣ်ဘျီထီၣ်ဖိန့ၣ်မး, ထီၣ်ဖိထီၣ်လံၤဘျီဒီး ဖိလံၤအိၣ်, ဖိမုၣ်ဂ့ၤ ဖိခွါဝါ ဖိဒီးအိၣ်လီၤတဂၤ ပှၤစိာ်က့ၤ ပှၤစိာ်က့ၤလၢ ကူၣ်ဘၣ်ကူၣ်သ့မုၣ်နီၤ ဖိသၣ်ခွါတဂၤ တဘၣ်ကွၢ်ဝဲမနုၤဝဲဘီၣ်သံလၢ က့ၤဘျီဒီး ဖိမုၣ်တဂၤဂ့ၤတဂၤဝါ ဘျီဒီးတၢ် စီၤပၤဖးဒိၣ်တဂၤ ကူက့ၤကၤဝါလီၤ ထိၣ်တီလီၤတုၤလီၤန့ၣ်, တၢ်လၢပျၢၤနီၢ်ဂီၤလၢထူလၢပျၢၤနီၢ်ဂီၤ တမ့ၢ်လၢခဲအံၤဘၣ်, ဝဲတဖးထီၣ်မ့ၢ်တဖးထီၣ်တၢ်, အဟံၣ်ဃီသဝီ, ဟံၣ်ဃီသဝီမ့ၢ်အိၣ်ဖျဲၣ်အိၣ်ဖျဲၣ်သိးတဘၣ်ဘၣ်, မ်မ့ၢ်လၢခူဝ့ၢ်လီၤတဆီလီၤဝဲန့ၣ်ကနၣ် ဒ်လၣ်န့ၣ်လီၤ.